ဟါလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ် တဲတၢ်ဒီးမုၢ်ကၠိတဘ့ၣ်ဒီး ယဲၢ်ယီၤဒီးလၢမဲာ်သၣ်ဒီး တနံၤညါအံၤဃီန့ၣ်ဒီး စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ ပှၤလၢအမၤစၢၤတၢ်ဒီး ယဆိကမိၣ်လၢတချုးလၢပကလဲၤလၢ အဝဲဒၣ်တၢ်ဟ့ၣ်လီၤဘုဘ့ၣ်ဘုသးတၢ်အီၣ်တၢ်အီသ့ၣ်တဖၣ်ဒံးဘၣ်န့ၣ်ဒီး ယကပာ်ဖျါထီၣ်ဆိဘၣ်စၢၤ ပှၤလၢအသူၣ်ဂ့ၤ ပှၤလၢအသးဝါ အသူၣ်ဒီးဂ့ၤက့ၤ အသးဒီးဂ့ၤက့ၤ ယဆိကမိၣ်သးအကလ့ကမီကဖုဒီးကဂ့ၤက့ၤလီၤ. ပှၤလၢအမၤစၢၤတၢ်သ့ၣ်တဖၣ်ကိးဒံကိးဂၤ ပှၤတိခိၣ်တဂၤန့ၣ် အမံၤဝဲဒၣ်လၢ မုၢ်ချ့ထူၣ် တၢ်တဂၤန့ၣ် ယဆိကမိၣ်သးကကဲဝဲဒၣ်လၢဖျိးမုၢ်နီၤ အဝဲမံၤလၢမုၢ်ချ့ထူၣ်န့ၣ် မၤစၢၤဝဲဒၣ်တမၢ ဆူမဲာ်ညါတဂၤန့ၣ် ကိးဝဲဒၣ်လၢ Winstar ပှၤဒူၣ်ဖိထၢဖိ မၤစၢၤဝဲဒၣ်တကလး ဆူမဲာ်ညါတဂၤန့ၣ် န့ၢ်မူ ဒီးပှၤဟံၣ်ဖိဃီဖိ မၤစၢၤဝဲဒၣ်ဃိးမၢ ဆူမဲာ်ညါတဂၤန့ၣ် Nelson မူ မၤစၢၤဝဲဒၣ်ဃုမၢ ဆူမဲာ်ညါတဂၤန့ၣ် စီၤဒါ မၤစၢၤဝဲဒၣ်တမၢခံပီၢ် ဆူမဲာ်ညါတဂၤန့ၣ် ဖံလွံၢ်ဂၤ လၢတပာ်ဖျါမံၤဘၣ်တဲဝဲဒၣ် မၤစၢၤဝဲဒၣ်တကလး ဆူမဲာ်ညါတဂၤန့ၣ် Gold Diamond Jewelry မၤစၢၤဝဲဒၣ်ယဲၢ်မၢ ဆူမဲာ်ညါတဂၤန့ၣ် Hana Dean မၤစၢၤဝဲဒၣ် လွံၢ်မၢဃုပီၢ် 40 ဆူမဲာ်ညါတဂၤန့ၣ် ကၠီဆီဒံၣ် ဒီးဟ့ၣ်ဘျုးထူ မၤစၢၤဝဲဒၣ်ဃိးမၢ ဆူမဲာ်ညါတဂၤန့ၣ် ကညီခရံာ်ဖိတၢ်ရ့လိာ်မုာ်လိာ်တၢ်အိၣ်ဖှိၣ် မၤစၢၤဝဲဒၣ်တကလးလွံၢ်မၢ ဆူမဲာ်ညါတဂၤန့ၣ် တၢ်တဂၤကိးဝဲဒၣ်မံၤလၢကၠီဃုာ်ဖိ မၤစၢၤဝဲဒၣ်တမၢ ဆူမဲာ်ညါတဂၤန့ၣ် စီၤစါထ့ပၢ် မၤစၢၤဝဲဒၣ်ဃိးမၢ ဆူမဲာ်ညါတဂၤန့ၣ် ယိၤဟဲ မၤစၢၤဝဲဒၣ်ခွံမၢ ဆူမဲာ်ညါတဂၤန့ၣ် နီၢ်တုၤ မၤစၢၤဝဲဒၣ်တကလးသၢမၢ ဒီးအကတၢၢ်တဂၤန့ၣ် သရၣ်မုၣ်လါစ့ဖီ အိၣ်လၢယကပၤတဂၤအံၤ အဝဲမၤစၢၤဝဲဒၣ်တကလးခံမၢ က့န့ၣ် ပဒိးန့ၢ်ဘၣ်ဝဲဒၣ်တၢ်မၤဘူၣ် လၢတၢ်ပှ့ၤဝဲဒၣ်ဘုဘ့ၣ်ဘုသးတဘျီညါအံၤန့ၣ် က့တကလီၤတကလးဃိးပီၢ်ဒီး 40 ဝံသးစူၤ အဝဲဒၣ် က့တကလီၤတကလးဃိးပီၢ် 40 န့ၣ် တနံၤညါအံၤန့ၣ် ပပှ့ၤတၢ်လၢာ်ဝဲဒၣ် 700 ဘျဲၣ် 700 ဘျဲၣ်န့ၣ် အိၣ်တ့ၢ်က့ၤတနီၤန့ၣ် ပကလဲၤဟ့ၣ်တၢ်မၤစၢၤလၢအဂၤတတီၤကဒီး ဘၣ်မတၤဒ်လဲၣ် တၢ်လိၣ်တၢ်ဆှါအိၣ်ထီၣ်ကဒီးလၢအဂၤတတီၤ အဃိသတးဒီးန့ၣ်ဒီးတနံၤညါအံၤ ယဟဲကၠီၤန့ၢ်ဝဲဒၣ်သု ဟုသးန့ၣ် အတဲ 90 တမ့ၢ်ခွံတဲဘၣ်ဘၣ် တဲ 90 ပှၤတဂၤ သရၣ်မုၣ်လါစ့ဖီ မၤစၢၤဝဲဒၣ်ညၣ်ဒၢအဖျၢၣ် 200 ဝံၤဘျီန့ၣ် ပဖုသီခါမီၤကျိ မၤဘူၣ်ဝဲဒၣ် မိၢ်ဂံၤတိၢ်တခါအံၤ သၢဖါ သၢဖါန့ၣ် မ့ၢ်ပှဲၤဒၢလဲၣ်ဃီန့ၣ် တဒွးဘၣ်ဘၣ်ဝံသးစူၤ အဃိသတးဒီးဝဲန့ၣ်ဒီး ပစံးဘျုးစံးဖှိၣ် ဘၣ်တမူတကိးဒီပုၢ်ဒီဝဲၢ်သ့ၣ်တဖၣ် လၢအဖံးစၢၤမၤစၢၤတၢ်ဒိၣ်မး ပပှ့ၤဟုသးတကးဒံးဘၣ် ပပှ့ၤဒီးအံသၣ် ပပှ့ၤဒီးညၣ်ဃ့ ပှ့ၤဒီးသိ ပှ့ၤဒီးဆိကမိၣ် ပသၢဂီၤ ပသၢဝါ မိၢ်ဂံၤသၣ်လၢာ်ယၤ ကသံၣ်ပှံၤခိၣ် ကသံၣ်ပှံၤခိၣ် ကသံၣ်ထူမဲ ဆါပျၢ်လုထံ ကသံၣ်ထူမဲအအ့ၣ်ကဒီး မၤမါ မၤမါ မ့ၢ်တဂ့ၤ ညၣ်ဃ့ ဘၣ်လံ ကိးထီၣ်လၢတဂ့ၤ နီၤဒီဒူၣ်ဒီထၢလံ အပှ့ၤခါန့ၣ် အပှ့ၤဝဲဘၣ်မးနီၤ အဃိသတးဒီးန့ၣ် ကဲ ဒီးလၢပှၤလၢနတဲဖဲလဲၣ်ရၣ် လၢအအိၣ်လၢတၢ်လီၢ်လၢအဂုၤအဂၤသ့ၣ်တဖၣ်န့ၣ် ဖဲလဲၣ်ဒူၣ်လဲၣ် လၢအဟဲထီၣ်စံၣ်အိၣ်ဒူၣ်န့ၣ် ဖဲလဲၣ်ဒူၣ်လဲၣ် ပှၤလၢအိၣ်လၢတၢ်ချၢန့ၣ် လၢပာ်ဃီ တနၢ်ပၢၢ်ဝဲဒၣ်ဒီး ဘၣ်တဲလၢမတၤဒုကျိာ်လီၤ ကမၣ်လၢ ခဲလၢာ်န့ၣ် 32 ဒူၣ်မ့ၢ်ဧါ ပှၤပှဲၤဂၤလၢ 47 ဂၤ 47 ဂၤ ကဲနီၤ အဃိသတးဒီးန့ၣ် ဒီးတဲလၢပယီၤဘျီ ယတဲတဘၣ်လၢၤဘၣ် ယမၤတဘၣ်လၢၤ အဃိသတးဒီးန့ၣ်ဒီး အဝဲဒၣ် ပတကးညီလၢၤဘၣ် မ့ၢ်ညါန့ၣ်ခီ ကဲ တနံၤညါခီန့ၣ်ဒီး အဝဲဒၣ်တၢ်ဖိတၢ်လံၤ ဘၣ်တအံသၣ်ဒံး အဝဲဒၣ် ပဟဲဟ့ၣ်လီၤ ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ် လၢကီၢ်ချၢသ့ၣ်တဖၣ်သု ဆှၢဃီၤသုတၢ်မၤစၢၤသ့ၣ်တဖၣ်န့ၣ်ဒီး ပသးခု ပစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. ကျဲန့ၣ်ဒီး ပဟဲန့ၣ်ဒုးတလိၣ်ကးလၢၤဘၣ် ကျဲဘျ့ကျဲကီရၤမး တၢ်တခီညါတဒ်သိးဒီး ပဟဲလၢညါဘၣ် ဟဲလၢညါန့ၣ်မၤသး အကိၣ်ညါတစဲးဖိ အဃိသတးဒီးန့ၣ်ဒီး တဝီညါယဟဲဒီးပသရၣ်မုၣ်လါစ့ဖီ အဝဲဒၣ် မၤစၢၤတၢ်မုာ်မး အဃိသတးဒီးန့ၣ်ဒီး ယဆိကမိၣ်သးလၢအဝဲကဘၣ်တဲတၢ်ဒီးပှၤတစဲးဖိ စံးဘျုးဘၣ်ဒီပုၢ်ဝဲၢ်လၢကီၢ်ပူၤကီၢ်ချၢနီၤ လၢနသုဟ့ၣ်လီၤသးဒီးမၤစၢၤ ပပှၤကညီလၢဘၣ်ကီဘၣ်ခဲနီၤ. ကလုာ်ဒူၣ်တဒူၣ်ဘၣ်တဒူၣ်လၢထံၣ်တၢ်ကီတၢ်ခဲဒီး ပှၤကညီဖိသ့ၣ်တဖၣ်ပာ်ဖှိၣ်ထီၣ်သးဒီးမၤစၢၤနီၤ. ပကဲပှၤကညီန့ၣ် ပအဲၣ်ဆၢကိးဂၤဒဲးလီၤနီၤ. ယစံးဘျုးဘၣ်ဒိၣ်မးလၢနသုဟ့ၣ်လီၤမၤစၢၤလီၤလၢသရၣ်ဒဲနံၤစုပူၤ တကးဒံးဘၣ် သုထံၣ်ဘၣ်ဒီးသုကစၢ်မဲာ်လၢနီၤ တိၢ်မၤဘူၣ်လၢ နသုမၤဘူၣ်ဒီးပပာ်ဖျါထီၣ်န့ၢ်သု တကးဒံးဘၣ် နသုထံၣ်ဘၣ်ဒီးအမိၢ်ပှၢ်နီၤ ဒီးတၢ်အီၣ်တၢ်အီလၢအဝဲသ့ၣ်လိၣ်ဘၣ်ကစၢ်ဘၣ်ဆၣ်ဟဲဒီဒူၣ်ညါမ့ၢ်နီၤ. အဃိသတးန့ၣ် ယစံးဘျုးဘၣ်သုဒိၣ်မးနီၤ မ်နသုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်နီၤ. စံးဘျုးဘၣ်စ့ၢ်ကီးသရၣ်ဒဲနံၤ စံးဘျုးဘၣ်စ့ၢ်ကီးဒီပုၢ်ဝဲၢ်ကိးဂၤဒဲးနီၤ ဒီးစံးဘျုးဘၣ်စ့ၢ်ကီးသရၣ်မ့ၢ်နီၤ လၢအဝဲဟဲဆှၢပှၤလၢတၢ်လီၢ်ဝဲအံၤမ့ၢ်နီၤ. စံးဘျုးဘၣ်စ့ၢ်ကီးပှၤလဲၤတၢ်မဲာ်ညါလၢသရၣ်သရၣ်မုၣ်သ့ၣ်တဖၣ်လၢဟဲဟံးအီၣ်တၢ်ဖိတၢ်လံၤမ့ၢ်နီၤ. အိၣ်ဆူၣ်လၢ်စဲးနီၤ, ထၢနီၤ, အိၣ်ဆူၣ်လၢ်စဲးနီၤ ကၠဲးခိၣ်ကၠဲးတၢ်ဘၣ်နီၤ ပရဟံၣ်တၢ်သၢသးကလွဲၢ်နီၤ လၢသုမၤဘၢလီၤဝဲဒၣ် အဝဲဒၣ်ဆကဲထူနီၤ ကထါထူလ့ဖုစဲးမူကူဖၠးသဲးဂူနီၤ လၢစံးဖီကဲမၤဘၢဖံနသု ထူထူလၢခမျၢၣ်ဂီၤနီၤ ဘ့ၣ်နသုသးအိၣ်သိးဒီးပာ်ဘၣ်လၢကိးမံၤဒဲးဟီ ကၠီၣ်ချ့ဒဲး ယဝဲကၠီၣ်သးချ့ယၤဘိန့ၣ် အယိာ်နီၤ မ့ၢ်ဝဲဒၣ်နသုမၤဘၢလီၤသဲးဂူနီၤ ကၠဲးခိၣ်ကၠဲးတၢ်ဘၣ် ခမျၢၣ်လၢခီၣ်ချၢနီၤ လၢနသုမၤဘၢလီၤစံး ကိးဘၣ်ဒဲးနီၤ လၢနသုသၢသးသးသီထံးအအိၣ်သဲးသုလဖးနီၤ ဒီးပာ်လၢဝဲကိးမံၤဒဲးဟီ လၢကးဒဲးဝဲနီၤ ဖျၢၣ်ဖူစီၤဖူလၢခီၣ်ချၢခီၣ်ဒွဲၣ်ဖၢ သဲခီၣ်သဲးသုလဖး စံးဆၢဘၢလၢနသုမၤဘၢလီၤလၢဆလါဒဲနံၤအစုဖၢနီၤ ထူထူနီၤ အဝဲမ့ၢ်ဖျၢၣ်လၢအဲလီစၢၤနီၤ ဒ့စၢၤအဂီၢ် အဝဲကီအဝဲမၤဟီ နသုအဲၣ်ဒိးစံးကၠဲးဘိဖံဂၤဖံဘၣ်အဝဲနီၤ လၢ video file သုမ့ၢ်အဲၣ်ဂံၢ်ယၤဘိန့ၣ် လၢ YouTube ဖၢသုမ့ၢ်အဲၣ်ဂံၢ်နီၤ အဝဲဂဲၤမၤဘၢလၢဖၢဖၢနီၤ ဒ့စၢၤအဂီၢ်လီၤ အဝဲကီအဝဲမၤယၤဘိန့ၣ် ကၠဲးခိၣ်ကၠဲးတၢ်ဘၣ် တၢ်ကၠီလၢဂၤဒူဒူလ့မးလီၤဟီ ကၠဲးခိၣ်ကၠဲးတၢ်ဘၣ် ခမျၢၣ်သဲးလီဆဲးလီကျါနီၤ ကၠဲးခိၣ်ကၠဲးတၢ်ဘၣ်ဖျၢၣ်လံၤဆမံယါ ကၠဲးခိၣ်ကၠဲးတၢ်ဘၣ်အဖျၢၣ်ဂဲၤသၢဂုၢ်ဆါနီၤ ဂဲၤဒၣ်ဖျီဝဲဒၣ်အဂုၢ်ဆါနီၤ အထဲးခွံဆံနီၤ ဒ့ ဆအီဆအီသဲးမၤမၤ ယါတလါအဂုၢ်ဆါဟီ ဒ့ ယါဃဲနီၤ ဒ့ ဆကဲထူသဲးနီၤ ဒ့သူနီၤ စးပျၢ်အီလုၢ်ထံဆကဲသးနီၤ အဝဲဒၣ်ဒ့ မလီၤပသဲနီၤ သုးခူၣ်သါတယၤဘိန့ၣ် ဆၢအမိၢ်သဲးနီၤ လီဆဲးလီကျါလၢဂဲၤဖၢခီဖၢနီၤ အဖျၢၣ်အီဆအီလၢကမၤဆါကမၤဂီၤနီၤအိၣ်နီၤ တၢ်ကၠီလၢဂၤဃံးဝဲဒၣ်ဘၣ်မးနီၤ မၤဝဲဒၣ်ဒီးပာ်မး အခိၣ်ကၠူနီၤ ဘၣ်ကၠဲးခိၣ်ကၠဲးတၢ်ဘၣ် လီဆဲးလီကျါယၤဘိန့ၣ် ကၠဲးခိၣ်ကၠဲးတၢ်ဘၣ် စံးဆၢဘၢဆါတၢ်သီထံးအဆၢဆၢဖံဖံနီၤ ကၠဲးခိၣ်ကၠဲးတၢ်ဘၣ် ကွၢ်ဒ့စံးလီၤစဲး မ့ၢ်တၢ်ဘျုးဒိၣ်မးလီၤ. သရၣ်မုၣ်လါစ့ဖီတဲတၢ်ဒီး ယကနၣ်လ့ဘၣ်ယၤဂ့ၤမး, ယကနၣ်သ့ၣ်ညါလၢန့ၣ်တထံၣ် သ့ၣ်ညါလၢန့ၣ်တထံၣ်လီၤ, သ့ခဲလၢာ်ဘၣ်. အဃိသတးဒီးန့ၣ်ဒီး ကးကွၢ်ဒီပုၢ်ဒီဝဲၢ်သ့ၣ်တဖၣ် မ့ၢ်သုသးခုယၤန့ၣ်ညါအံၤ, သးခုလီၤနီၤ, ဟ့ၣ်လီၤဘူၣ်သးဒ်သးကဘၣ်ခုတၢ်ခီနီၤ, အဝဲမ့ၢ်ဟီၣ်ဒုးယဲ ယက့ၤတီက့ၤတကဲလၢၤဘၣ်နီၤ, အဝဲဒၣ်တနံၤညါန့ၣ်ဒီး ယဆိကမိၣ်လၢပတမၤလါထီလၢၤဘၣ်နီၤ, ကတုၤ 5 နၣ်ရံၣ်ဒီး တၢ်ကခံးန့ၢ်ပှၤလီၤတကၠိဖိနီၤ, ပအိၣ်ပၠးလၢအဝဲဒၣ်ထံကျိနံၤပၠးနီၤ, အဃိသတးဒီးန့ၣ်ဒီး ယဆိကမိၣ်လၢ ပတတဲညီလၢအဂ့ၢ်လၢၤဘၣ်, တၢ်တခါအံၤဘျီဒီး ပဟ့ၣ်လီၤသုဝံၤဘျီန့ၣ်ဒီး သုကစၢ်ကဘၣ်က့ၤပူက့ၤကၠီၤက့ၤလီၤ. သုကစၢ်ကဘၣ်က့ၤပူက့ၤကၠီၤက့ၤ ဒီးက့ၤနီၤလီၤက့ၤသးနီၤ, ကွၢ်ဖဲခိၣ်နၢ်နီၤ ပှၤလၢအအံးထွဲကွၢ်ထွဲသုသ့ၣ်တဖၣ်န့ၣ်ဒီး ကနဲၣ်လီၤက့ၤဝဲဒၣ်န့ၣ်လီၤ. တဂၤတတဲဧါ, တဂၤတတဲတကုာ်ဧါ, တဂၤတတလီၢ်အခံတလီၢ်ဧါနီၤ, ကွၢ်ဖဲကကွၢ်ကျဲၤဝဲဒၣ်လၢအဂ့ၤကတၢၢ်န့ၣ်လီၤ. ကဲ, ယဆိကမိၣ်လၢ အခၢၣ်စးအကျါနီတဂၤနီၤ, စံးဘျုးစံးဖှိၣ်ဝဲတၢ်စဲးဖိမး မတၤတဂၤလဲၣ်. မ့ၢ် မ့ၢ်ဒၣ်ထဲကစၢ်ယွၤအဘျုးအဖှိၣ်ဒီးတၢ်ဆိၣ်ဂ့ၤဘၣ်ပှၤန့ၣ်လီၤ. ထံဂ့ၢ်ကီၢ်ဂ့ၤ တၢ်တမုာ်တခုၣ်ဘၣ်, တၢ်ဆူးတၢ်ဆါအိၣ်အါဒိၣ်မး, ပမၤအီၤဖံးအီၤန့ၣ်အကျိၤတလိၤဘၣ်နီၤ. ဘၣ်ဆၣ်န့ၣ် ဖဲတၢ်မၤကိၢ်မၤဂီၤ ပထံၣ်န့ၢ်လီၤဆီလၢကစၢ်ယွၤဆိၣ်ဂ့ၤပှၤ ခီဖျိလၢသုဟ့ၣ်မၤစၢၤပှၤအဃိသတးလီၤ. မ်သုကမၤန့ၢ်အီၣ်ကဲ ဘၣ်ဘျုးဘၣ်ဖှိၣ် ဟီၣ်ခိၣ်လၢသုယီၢ်တလိၣ်ကမ့ၢ်တၢ်မၤနၢၤလၢသုဂီၢ် ဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤကလီၤဘၣ်လၢသုဖီခိၣ် ကိးမုၢ်နံၤကိးမုၢ်နၤဒဲးန့ၣ်တက့ၢ်. လၢပှၤဘၣ်ကီဘၣ်ခဲ ခဲလၢာ်အခၢၣ်စး ယစံးလၢတၢ်ဘျုးဖီခိၣ် တၢ်ဘျုးဒိၣ်မးန့ၣ်လီၤ. တၢ်ဘျုး, တၢ်ဘျုး, ကဲ ယဆိကမိၣ်တၢ်ဂီၤမူတကုာ်ညါဒီး ပကမၤကတၢၢ်ညီထဲအံၤလီၤနီၤ. ကဲ တၢ်ဘျုးလီၤ, တၢ်ဘျုးလီၤ.